လၢအဂ့ၤတဘျီကဒီး ဂီၤမီတကိးကညီဖိ, ကညီဖိခဲလၢာ်ခဲဆ့ စးထီၣ်လၢ မိၢ်ပၢ်ဖံဖု ခိၣ်နၢ်သရၣ်သမါဒီးတံၤသကိးဖိဒိၣ်ကၢ်လံ, အါတက့ၢ်ယသိတၢ်ကတိၤကၢ်န့ၣ်, မၤတဘၣ်ဘၣ်နီၤ, တၢ်မ့ၢ်တဲကၢ်န့ၣ်ဘၣ်ဒီး ဝဲဒၣ်တန့ၢ်ဃုကိးဂၤဒဲး ဒီးဂီၤမီတကိး ပုၢ်ဝဲၢ်မိၢ်ပၢ် ဖိဒိၣ်ကၢ်လံတံၤသကိးသ့ၣ်တဖၣ်ဒီး ဟ့ၣ်ဂံၢ်ဘါပှၤကိးဒံကိးဂၤဒဲးနီၤ, ဒီးစံးဘျုးအဒိၣ်အါလီၤနီၤ, ယက့ၤကွၢ်လီၤက့ၤဝဲဒၣ် subscribe နီၤ သ့ၣ်တဖၣ်လၢတနံၤညါအံၤနီၤ, ဘၣ်စံးဘျုးဖးဒိၣ်လီၤ, အါထီၣ်ဝဲဒၣ်နီၤ, ခဲခဲအံၤန့ၣ် အိၣ်ဝဲဒၣ် 21,500 subscribe နီၤ, အဃိသတးန့ၣ် ဘၣ်စံးဘျုးဘၣ်ပုၢ်ဝဲၢ်ကညီဖိနီၤ ကိးဒံကိးဂၤဒဲး လၢဟ့ၣ်ဂံၢ်ဘါယၤဒီး ပှၤကၢ်ဃၢၤလၢတမ့ၢ်ကညီဖိဘၣ် ဘၣ်သ့ၣ်သ့ၣ်ကအိၣ်ဝဲဒၣ်စ့ၢ်ကီးနီၤ, စံးဘျုးသုကိးဂၤဒဲးန့ၣ်လီၤနီၤ, ဒီး ဆၢမုၢ်လၢ်လၢ တၢ် ပတဲယၤလဲၣ် တၢ်ဖံးတၢ်မၤလၢ ဒီပုၢ်ဝဲၢ်မၤခဲလၢာ်ခဲဆ့ တၢ်မုၢ်လၢ်တီၢ်ပာ်သ့ၣ်တဖၣ် ကတုၤထီၣ်ထီၣ်ဘးဒၣ်ဝဲနီၤ, ဒီး တၢ်အဲၣ်တၢ်ကွံ တၢ်အီၣ်ကုာ်အီပှဲၤ တၢ်သူၣ်မံသးမုာ်ကလီၤဘၣ်လၢ ဒီပုၢ်ဝဲၢ်ကိးဂၤဒဲး အဟံၣ်ဖိဃီပူၤ ဟံၣ်ဖိဃီဖိ ဒီးလၢတၢ်အိၣ်မူပူၤ ထီဘိတဘိယူၢ်ဃီန့ၣ်လီၤနီၤ. ဒီးယအိၣ်ဒီးယတၢ်ကစီၣ်တခါနီၤ လၢထံဆၢကီၢ်ဆၢတၢ်ကစီၣ်ဘၣ်ဃးဝဲဒၣ်ဒီး ကီၢ်ပယီၤစ့ၢ်ကီးနီၤ, ဒီး ကွဲးလီၤဝဲန့ၣ် လၢမနၤကီၢ်လံနီၤ ဘၣ်ဃးလၢ สำนักข่าวชายขอบ ထံဆၢကီၢ်ဆၢတၢ်ကစီၣ်နီၤ ပာ်ဖျါထီၣ်ဝဲဒၣ်ဒ်အံၤနီၤ Kim Alice နီၤ Kim Alice ပာ်ဖျါထီၣ်ဝဲဒၣ်လၢ ဘၣ်ယိၣ်ဘၣ်ဘှီဝဲဒၣ်လၢအမိၢ်န့ၣ် ကသံတီၢ်လၢဃိာ်ပူၤနီၤ, အဝဲဒၣ်န့ၣ်မ့ၢ် အောင်ဆန်းစုကြည် အဖိခွါ အတၢ်ကတိၤနီၤ, ဒီးတၢ်ကစီၣ်ခိၣ်တီန့ၣ်တဲဝဲဒၣ် ဃ့ဝဲဒၣ်သပှၢ်တၢၢ်လီၤနီၤ လၢ ပယီၤအသုးသ့ၣ်တဖၣ်ကပျၢ်ထီၣ်က့ၤဝဲဒၣ်အမိၢ် ဒီးပှၤသးပှၢ်လၢ အနံၣ် 60 ဆူအဖီခိၣ်လၢအလီၤဘၣ်ထီသ့ၣ်တဖၣ် ဘၣ်မတၤဒ်လဲၣ်လၢအပူၤကွံာ်န့ၣ် ပထံၣ်ဘၣ်လၢ အောင်ဆန်းစုကြည် အ ဖွဲ့စည်း သ့ၣ်တဖၣ်န့ၣ် သံဝဲဒၣ်လၢထီပူၤလၢဃိာ်ပူၤဒီးအိၣ်စ့ၢ်ကီးနီၤ. ပကလဲၤကွၢ်ဒီးလၢတၢ်ကစီၣ်ကွဲးဝဲ ယကဖးညီဒ်သိး တဲဒ်သိးတၢ်ကစီၣ်အံၤလီၤ. သနာ်က့ဒုးအိၣ်လၢတၢ်ဃ့ဒုးဃ့နီၤ, မ့မ့ၢ်လၢမ့ၢ်တဆီၣ်တနံၤနီတမံၤဘၣ်ဒီး တမ့ၢ်လၢအကဝၢ်နုာ်လၢ အဝဲဒၣ် နတၢ်လွံၢ်ခီၣ်ပယီၤအနၢ်ကုပူၤဘၣ် ဆိကမိၣ်နီၤ. တၢ်ဝဲန့ၣ် ဒီး นาย Kim Aris အဝဲဒၣ်န့ၣ် မ့ၢ်ဝဲဒၣ် အောင်ဆန်းစုကြည် အဖိခွါလၢအဆံးကတၢၢ်တဂၤနီၤ. ပသ့ၣ်ညါလၢအမိၢ်ဒီးမၤတၢ်မတၤဒုလဲၣ်နီၤ. ဒီး အဝဲကတိၤပာ်ဖျါထီၣ်ကဒီးဝဲလၢတၢ်ကစီၣ်သန့နီၤ, တဲဝဲဒၣ်ဒ်လဲၣ်နီၤ, ဘၣ်ဃးလၢ အောင်ဆန်းစုကြည် အဖးက့ၤလၢအပူၤကွံာ်န့ၣ်နီၤ, NLD န့ၣ် အဖးက့ၤနီၤ, အဝဲဒၣ်န့ၣ် အဝဲပာ်ဖျါထီၣ်ဝဲဒၣ်လၢတၢ်ကစီၣ်သန့ဖဲအ 26 သီ အဝဲ October အံၤနီၤ, တဲဝဲဒၣ် ဆဲးကျိးဝဲဒၣ်ဒီးအမိၢ်တန့ၢ်ဘၣ်နီၤ, ติดต่อกับมารดาได้နီၤ, အဝဲဒၣ်န့ၣ် မ့ၢ်ဝဲဒၣ် Kim Aris အတၢ်ပာ်ဖျါနီၤ, ဆဲးကျိးဒီးပာ်ဖျါထီၣ်ဝဲဒၣ်နီၤ, တနၢ်ဟူအမိၢ်ကစီၣ်စ့ၢ်ကီးဘၣ် ဒီးဆဲးကျိးအမိၢ်တန့ၢ်စ့ၢ်ကီးဘၣ်. အဃိသတးန့ၣ်နီၤ, လၢမဟါတနံၣ်န့ၣ် ပကထံၣ်ဘၣ်အဝဲပာ်ဖျါထီၣ်ဝဲတၢ်ဂ့ၢ်ယဲၢ်တဘျီက့ၤ, တနံၣ်ညါဒီးအဝဲပာ်ဖျါထီၣ်ကဒီးဝဲဒၣ်တဘျီ တဲဝဲဒၣ် သးအိၣ်ဒီးတၢ်ဘၣ်ယိၣ်ဒိၣ်မးလၢသးမိၢ်တၢ်အိၣ်ဆူၣ်အိၣ်ချ့အဂီၢ်ဒီးလၢနီၢ်သးပှၢ်အဆၢကတီၢ် ဒီးတၢ်အိၣ်တၢ်ဆိးလီၢ်န့ၣ် မ့ၢ်မၤသးဒ်လဲၣ်နီၤ, ပှၤထုးထီၣ်ဃုတဘျီလံ, ပှၤလဲၤပာ်ကဒီးလၢလဲၣ်ဃီဒီး တၢ်ကစီၣ်ဒီး မ့ၢ်ဒၣ်တၢ်ခူသူၣ်လၢပယီၤအသုးအကျါဒၣ်တၢ်ဒ်လီၤနီၤ, တဲဝဲဒၣ်ဒ်န့ၣ် ဒီးတဲဝဲဒၣ် ခဲခါအံၤန့ၣ်နီၤ, သးသ့ၣ်နီၣ်ဘၣ်သးမိၢ်ဒီးသးအဲၣ်ဒိးသ့ၣ်ညါအတၢ်အိၣ်သး ဘၣ်ဆၣ်သနာ်က့ဆဲးကျိးတန့ၢ်နီတမံၤဘၣ်. ဘၣ်ယိၣ်လၢအဝဲကသံတီၢ်ဝဲဒၣ်လၢဃိာ်ပူၤလၢတၢ်ဒုးဃာ်အလီၢ်နီၤ, အဝဲဒၣ်အံၤ မ့ၢ်တၢ်လၢအတကြၢးတဘၣ်ဝဲဘၣ်. ဒီးသးမိၢ်န့ၣ် အနံၣ်အါလံနီၤ, အိၣ်ဒီးတၢ်ကီတၢ်ခဲလၢတၢ်အိၣ်ဆူၣ်အိၣ်ချ့တကပၤနီၤ, ဒီး ကီၢ်ပယီၤအပဒိၣ်အဃိာ်ပူၤဒုးနၢ်ပၢၢ်လီၤ. အဝဲဒၣ်တဲဝဲဒၣ်သးဆိကမိၣ်ထီၣ်ဒီးဃိာ်ပူၤလၢတၢ်မၤသးလၢ အဝဲပယီၤကီၢ်အဃိာ်ပူၤန့ၣ် အဝဲဒၣ်တၢ်အၢတၢ်သီဘၣ်အိၣ်ဝဲနးနးကျံၤကျံၤဒိၣ်မးန့ၣ်လီၤ. ဒီးမ့ၢ်ခဲမဟိတနံၣ်န့ၣ် တဲဝဲဒၣ်တၢ်ခဲမဟိတနံၣ်ဒီးတၢ်ဘူးကတုၤလံဒီးအိၣ်က့ၤစှၤကီၢ်လါလီၤနီၤ. သးမိၢ်န့ၣ် တၢ်ကပှဲၤထီၣ်ဝဲဒၣ်အနံၣ် 80 လံနီၤ တဲဝဲဒၣ် Kim န့ၣ် Kim Aris တဲဝဲနီၤ. ဒီး တၢ်ဆှၢတၢ်ပရၢနီၤ တဲဝဲဒၣ် ဒီးတၢ်လၢအလိၣ်သ့ၣ်တဖၣ်ဟ့ၣ်သးမိၢ် ဆှၢန့ၢ်သးမိၢ်န့ၣ် သးတသ့ၣ်ညါဘၣ် မ့ၢ်သးမိၢ်ဒိးန့ၢ်ဘၣ်ဝဲဧါ မ့ၢ်ပှၤဟ့ၣ်လီၤသးမိၢ်က့ဧါ, ဒီးတၢ်ပရၢတနီၤနီၤန့ၣ် သးဆှၢန့ၢ်သးမိၢ်န့ၣ် ဟးက့ၤကဒါက့ၤဝဲဒၣ်လၢသးအိၣ်နီၤ တဲဝဲဒၣ်ကအံၤ, ခီဖျိလၢသးမိၢ်န့ၣ်တဒိးန့ၢ်ဝဲဘၣ်ဒီး ပယီၤအပဒိၣ် ဒီးပှၤပၢၤတၢ်ဖိသ့ၣ်တဖၣ်န့ၣ် တဟ့ၣ်ဝဲဒၣ်ဘၣ်, တအဲၣ်ဝဲဒၣ်ဘၣ်နီၤ တဲဝဲဒၣ်ဒ်အံၤနီၤ. အဝဲဒၣ်ပယီၤအခိၣ်အနၢ်န့ၣ် ဆှၢဝဲတၢ်ပရၢတဘ့ၣ်, ဆှၢကဒါက့ၤတၢ်ပရၢတဘ့ၣ်န့ၣ် တဘ့ၣ်ဃီဝဲဒၣ်လၢ ที่ได้รับจากมารดาก็คือเมื่อเดือน တၢ်ပရၢတဘ့ၣ်လၢဆှၢဝဲဒၣ်န့ၣ် ဖဲလၢ July တနံၣ်ညါအံၤ 2024 နီၤ, ဒီးတဲဝဲဒၣ်လၢ ပယီၤအသုးန့ၣ် တဲဝဲဒၣ်လၢ กองทัพพม่ากำลังทำให้สถานการณ์เป็นเรื่องยากสำหรับครอบครัวเขา အမိၢ်န့ၣ် ကွဲးတဲဖျါဘၣ်အီၤ ပှၤဖးတၢ်ဝံသးစူၤနၤ ဘုတၢ်စဲး ဒီပုၢ်ဝဲၢ်တၢ်အကျိၤထီစဲးဖိနၤဧၢ အမိၢ်န့ၣ် ပာ်ဖျါထီၣ်ဝဲတဲဝဲဒၣ်ပယီၤအသုးန့ၣ် ပကတဲမးတၢ်မတီၤန့ၣ်မး အဝဲဒၣ်ဒုးအိၣ်ထီၣ်ဝဲတၢ်ကီတၢ်ခဲကလုာ်ကလုာ် ကီကီခဲခဲလၢပဟံၣ်ဖိဃီဖိအဂီၢ်န့ၣ်လီၤ. တဲဝဲဒၣ်ဒ်န့ၣ် လၢနကလဲၤအိၣ်သကိးဘၣ်ဝဲဒၣ်ပှၤမၤတၢ်ကမၣ်သ့ၣ်တဖၣ်လီၤဆီဒၣ်တၢ်ထံရူၢ်ကီၢ်သဲးလၢပဒိၣ်ဟ့ၣ်တၢ်ကမၣ်န့ၣ် မ့ၢ်တၢ်လၢအကီဒိၣ်မးနီၤ တဲဝဲဒၣ်ဒ်န့ၣ်ဒီး မ့မ့ၢ်လၢအမ့ၢ်သးမိၢ်န့ၣ် အကနံၣ်ကပှဲၤထီၣ်ဝဲ 80 လၢခဲမဟိ လၢတၢ်န့ၣ်အဃိသတးန့ၣ် ပာ်ဖှိၣ်တၢ်ဆၢကတီၢ်လၢတထံၣ်လိာ်သးဘၣ်န့ၣ် ပှဲၤထီၣ်ဝဲ 3 နံၣ်ဘျဲၣ် ကတုၤလၢ 4 နံၣ်နီၤ လၢသးမိၢ်ဘၣ်အိၣ်ဝဲဒၣ်လၢ กรุงเนปิดอร์ အထီပူၤန့ၣ်နီၤ ဒီးတပာ်ဃုာ်ဒီးတၢ်ဆၢကတီၢ်လၢပှၤဒုးဃာ်အီၤလၢအတၢ်လီၢ်တၢ်ကျဲဒံးဘၣ်နီၤ. တဲဝဲဒၣ် သးမိၢ်နီၢ်ကစၢ်ဒၣ်ဝဲဘၣ်သူအီၤတၢ်ဆၢကတီၢ်န့ၣ် န့ၢ်ဘၣ်တၢ်သဘျ့ထဲတပူၤလီၤလၢအတၢ်အိၣ်မူပူၤန့ၣ် ကါခိၣ်ကါဃၢၤသ့ၣ်တဖၣ်တၢ်ဆၢကတီၢ်လၢအဂၤန့ၣ် ဘၣ်တၢ်ဟံးဃာ်အတၢ်သဘျ့ခဲလၢာ်ခဲဆ့ ခီဖျိဝဲဒၣ်လၢအဝဲကူးသတြီထီၣ်ဝဲဒၣ်ဒီးကျဲးစၢးဝဲဒၣ်လၢ democracy အဂီၢ်န့ၣ်လီၤ. ဒီး Kim Aris န့ၣ် တဲအါထီၣ်စ့ၢ်ကီးဝဲဒၣ် စးထီၣ်လၢ ပယီၤအပဒိၣ်သ့တၢ်စိတၢ်ကမီၤန့ၣ် ပှၤထံဖိကီၢ်ဖိ စှၤကတၢၢ်အဂၤ 2000 ကဘၣ်သံဝဲ ဖဲဆၢကတီၢ်ဖဲန့ၣ် ဒီးပိာ်မုၣ်သ့ၣ်တဖၣ်န့ၣ် အဂၤ 125 ဂၤ ဒီးဖိဒံဖိသၣ်န့ၣ် 88 ဂၤ အဝဲန့ၣ် ယဆိကမိၣ်တၢ်ဆၢအဝဲတၢ်တခါအံၤတ update ဘၣ် အါနီၢ်မ့ၢ်န့ၣ်ကၢတလၢလၢကလးညါနီၤ ဘၣ်ဆၣ်နာ်က့ဖဲလၢ ခီၣ်မူလၢအဝဲဒိးန့ၢ်ဝဲဒီး ပာ်ဖျါထီၣ်ဝဲဒ်န့ၣ်ယါနီၤ. ဒီး Kim Aris န့ၣ် ပာ်ဖျါထီၣ်စ့ၢ်ကီးဝဲဒၣ်လၢ အံၣ်ရဝဒံအတၢ်ကစီၣ်န့ၣ် တဲဝဲလၢတၢ်န့ၣ်အဃိသတးန့ၣ် သး ကူးသတြီထီၣ်ဒီးဃ့လၢ ပယီၤအသုးန့ၣ် ကပျၢ်ဝဲဒၣ် ဆၢတဲာ်လီၤအသးဒီးပျၢ်ဝဲဒၣ်သးမိၢ်တကးဒံးဘၣ်နီၤ ဒီးပှၤဘၣ်တၢ်ကမၣ်လၢ ထံရူၢ်ကီၢ်သဲးသ့ၣ်တဖၣ်ခဲလၢာ်ခဲဆ့ လီၤဆီဒၣ်တၢ်ပှၤလၢအသးပှၢ်သူၣ်ပှၢ်သးဃဲၤသ့ၣ်တဖၣ်န့ၣ် အလီၢ်တအိၣ်နီတစဲးဘၣ် လၢအကဘၣ်သံတီၢ်ဝဲဒၣ်လၢထီပူၤ တမ့ၢ်လၢတၢ်ကမၣ်လၢတၢ်စုဆူၣ်ခီၣ်တကးဘၣ်နီၤ. ဒီးသးနါသပှၢ်တၢၢ်လၢသးမိၢ်န့ၣ် ဘၣ်တၢ်ပျိးဃာ်အီၤလီၤဆီဆီတဂၤလီၤ. တၢ်တဒုးထံၣ်အီၤဒီးပှၤဂုၤပှၤဂၤဘၣ်နီၤ. တုၤဒၣ်လဲာ် အပီၢ်ရီန့ၣ် ကလဲၤအိၣ်သကိးတၢ်တဟ့ၣ်အခွဲးကၢၢ်လိာ်ဘၣ်နီၤ. အဝဲဒၣ်န့ၣ်မ့ၢ်စးထီၣ်ဝဲဒၣ်လၢ မင်းအောင်လှိုင် ဖီၣ်ဆူၣ်တၢ်စိတၢ်ကမီၤလံန့ၣ်လီၤ. ဒီး Kim န့ၣ် တဲအါထီၣ်ကဒီးဝဲဒၣ်နီၤ တဲဝဲဒၣ် သးဒိးန့ၢ်တၢ်ကစီၣ်စှၤဒိၣ်မးလီၤ. ဘၣ်ဃးလၢ အသးမိၢ်အတၢ်အိၣ်ဆူၣ်အိၣ်ချ့တကပၤန့ၣ် စးထီၣ်လၢပှၤဖီၣ်ထၢနုာ်အီၤလၢဃိာ်ပူၤန့ၣ်နီၤ, သးဒိးန့ၢ်တၢ်ဂ့ၢ်ဘၣ်ဃးလၢ Suu Kyi အဂ့ၢ်န့ၣ် စှၤဒိၣ်မးနီၤ, အဝဲဒၣ် ဘၣ်ဃးလၢအတၢ်အိၣ်ဆူၣ်အိၣ်ချ့လၢအမဲအိၣ်ဒီးအဃၢ်အတၢ်ဆါန့ၣ် အဝဲဒၣ်ကဲထီၣ်ဝဲအဃၢ် ဘၣ်ဒိဝဲဒီးအဘ့ၣ်လၢကါဃၢၤသ့ၣ်တဖၣ်နီၤ, တမ့ၢ်ထဲမဲဆါတဘ့ၣ်ဘၣ်ဒီး မဲကလုာ်စၢ်အတၢ်ကီတၢ်ခဲန့ၣ် မ့ၢ်အကဒိးန့ၢ်ဘၣ်တၢ်ကူစါယါဘျါက့ဧါနီၤ, ဒီးတၢ်ခိၣ်မူနၢ်မူသ့ၣ်တဖၣ်န့ၣ် သးနာ်လၢ ပှၤတကူစါယါဘျါသးမိၢ်ဒံးတၢ်အလိၣ်အဖီခိၣ်အသိးဘၣ်နီၤ, ဒီးအဃံအကွဲ ဒ်နီၢ်သးပှၢ်အတၢ်ဆါအသိးန့ၣ် တၢ်အိၣ်ပာ်စၢၤကယီကယီလၢအပူၤကွံာ်လံနီၤ တဲဝဲဒၣ်နီၤ, ဒီး ကိးဝဲဒၣ်နီၤ လၢ Shin Tunnel အဝဲဒၣ်န့ၣ် ဘၣ်ဃးလၢပှၤဟ့ၣ်ကူၣ်ဟ့ၣ်ဖးတၢ်တဂၤ သးမိၢ်အပှၤမၤသကိးတၢ်တဂၤ လၢအဘၣ်တၢ်ပျိးဃာ်အီၤလၢ နေပြည်တော် နီၤ တဲဝဲဒၣ်တၢ်လီၢ်တၢ်ကျဲလၢ နေပြည်တော် န့ၣ် နးနးကျံၤကျံၤအၢအၢသီသီန့ၣ်လီၤ. အိၣ်ဒီးယုၢ်ဒီးပစိာ် ဒီးတၢ်ကၠီၣ် တၢ်ဘၣ်အၢဘၣ်သီ တၢ်ကိၢ်ခါကိၢ်ဒိၣ်မး မူခိၣ်မ့ၢ်စူၤလီၤန့ၣ် နဘၣ်အိၣ်နၤစိၤလၢထံတၢထံကျါကါန့ၣ်လီၤ. ဒီးမ့ၢ်စိၤအ့ၣ်နၤနမၤတပ့ၢ်ဘၣ်နီၤ. အဝဲဒၣ်တဲဝဲဖဲလဲၣ်တဲတဲနာ်က့ဒုးတၢ် ဒ်သိးတဲန့ၣ်နီၤ ထံကီၢ် မ့ၢ်တဘၣ်ဃးဒီး တၢ်ဒိၣ်စိဒိၣ်ကမီၤ တၢ်ကိးသတြီထီၣ်ဘၣ်ဒီး အဝဲတဲဝဲဒ်န့ၣ် သနာ်က့ဒီး တမ့ၢ်တမံၤဂ့ၤလၢပှၤအါဂၤတယာ်ကွၢ်ဝဲဒၣ်ဒုး အောင်ဆန်းစုကြည် ဒီး အကဘၣ်သံတီၢ်လၢထီပူၤလၢဃိာ်ပူၤလီၤမး. ဒီးလၢညါတဘျီန့ၣ် အဝဲထုးထီၣ်ဝဲဒၣ် တၢ်ကစီၣ်ပာ်ဖျါထီၣ်ဝဲ ဒ်သိးလၢပှၤထီဒါအီၤသုတအါတဂ့ၤ အဝဲပျၢ်ထီၣ်ကွံာ်ဝဲ တဲဝဲဒၣ်လဲၤဒုးအိၣ်က့ၤလၢဟံၣ်ပူၤ နီၢ်ကီၢ်ဃီဒုးတမ့ၢ်ဘၣ် ဒီးဟ့ၣ်ဝဲတၢ်ခွဲးတၢ်ယာ်လၢအမိၢ်န့ၣ် ကကွဲးအိၣ်သကိးအဖိခွါ မၤအိၣ်မံၤလဲၣ်လဲၣ် အဃိသတးန့ၣ် အဝဲဒၣ်မ့ၢ်ဝဲဒၣ်ပယီၤအန့ဆၢၣ် ဒီး Kim Aris န့ၣ် အတၢ်ကွဲး အတၢ်ဟ့ၣ်ထီၣ်တၢ်ကစီၣ်ခါအံၤ ဖးထီညါ တဲဝဲဒၣ်တၢ်အိၣ်တၢ်ဆိးတၢ်အိၣ်သးလၢ နေပြည်တော် အထီပူၤဒုး ပှၤကိးဂၤဒဲးသ့ၣ်ညါဝဲလီၤ. အဝဲန့ၣ်မ့ၢ်အိၣ်ဝဲတံၤတံၤန့ၣ် ကသံတီၢ်ဝဲဒၣ်လၢဃိာ်အပူၤန့ၣ်လီၤနီၤ. အသးမိၢ်မ့ၢ်ဘၣ်သံလၢဃိာ်အပူၤန့ၣ် အဝဲန့ၣ်မ့ၢ်ပယီၤအပဒိၣ်အတၢ်မၤလီၤ လၢတကွၢ်ထွဲသးမိၢ်ဘၣ်. ဒီးတၢ်မ့ၢ်တၢ်တီန့ၣ် မ့ၢ်ဝဲဒၣ်ဒ်အံၤ, သးမိၢ်န့ၣ် တကြၢးစၢၤလိာ်လၢကဘၣ်အိၣ်လၢထီပူၤဘၣ်, လၢဃိာ်ပူၤဘၣ်. တၢ်ကမၣ်သ့ၣ်တဖၣ်န့ၣ် မ့ၢ်ပှၤဒုးအိၣ်ထီၣ်ဝဲလၢမ့ၢ်တၢ်ခံၣ်အူကးကီၢ်ထီၣ် တမ့ၢ်တၢ်မ့ၢ်တၢ်တီဘၣ် ဒ်သိးလၢ အဝဲကပျိာ်လီၤဘၣ်ဝဲသးမိၢ်လၢထီပူၤ လၢတၢ်န့ၣ်အဃိသတးန့ၣ် သးကိးသတြီထီၣ် သးဟ့ၣ်လီၤတၢ်ကလုၢ်ဆူ မင်းအောင်လှိုင် န့ၣ် နကပျၢ်ထီၣ်သးမိၢ် တထံၣ်ဃီတက့ၢ်. သးတဲကဒီးတဘျီ မ်တဲဝဲဒၣ်လံန့ၣ် အိၣ်လၢ မင်းအောင်လှိုင် ဒီး တနၢ်ဟူဘၣ် ဆိကမိၣ်မ့ၢ်နၢ်ဟူနာ်က့ဝဲဒီး အတပာ်နၢ်ဟူအသးဘၣ်. အဝဲမ့ၢ်ဖျါဝဲဒ်သိး ပှၤတဂၤအတၢ်ကိးသတြီထီၣ် တမ့ၢ်လၢထံကီၢ်တဘ့ၣ်ဒီးပှၤတဖုဘၣ် ကဲဝဲဒ်သိး မ့ၢ်ဝဲပှၤတဂၤနီၤ. ဒီးတဲဝဲဒၣ် တၢ်သံကွၢ်မ့ၢ်အိၣ်ထီၣ်ဘၣ်ဃးလၢကီၢ်ပယီၤတကပၤန့ၣ် ပယီၤပဒိၣ်မ့ၢ်ဂ့ၤ အသုးမ့ၢ်ဂ့ၤတကပၤန့ၣ် ကဒုးအိၣ်ထီၣ်ဝဲဒၣ်တၢ်ဃုထၢခိၣ်နၢ် ခဲမဟိတနံၣ်လီၤ တဲဝဲဒၣ်. အဃိသတးန့ၣ် တၢ်လၢကဲထီၣ်ဝဲသးသ့န့ၣ် အဝဲဒၣ် အောင်ဆန်းစုကြည် န့ၣ် အဝဲဒၣ်န့ၣ် အကဘၣ်တၢ်ကွဲအီၤလၢအဝဲကနုာ်လီၤမၤဘၣ်ဃးထံရူၢ်ကီၢ်သဲးတဘျီဒံးဧါ လၢတၢ်န့ၣ်အဃိသတးန့ၣ် Kim Aris န့ၣ် တဲဝဲဒၣ်မ့ၢ်တၢ်လၢအကီဒိၣ်မးနီၤ သးမိၢ်န့ၣ်တၢ်နီၢ်သးပှၢ်လံ ပယီၤပဒိၣ်န့ၣ် ကဆိကမိၣ်ဘၣ်ဝဲ ကပျံၤဘၣ်ဝဲဒ်န့ၣ်အဃိသတးန့ၣ် ပျၢ်ထီၣ်သးမိၢ်န့ၣ်တဘူၣ်ဘၣ်. ဘၣ်ယိၣ်ဘၣ်ဘှီဝဲဒၣ်လၢအတၢ်ကက့ၤ ကဲထီၣ်ပှၤရဲၣ်တၢ်ကျဲၤတၢ် ပှၤဟ့ၣ်ကူၣ်ဟ့ၣ်ဖးတၢ်တမံၤမံၤအသိးနီၤ အဝဲပိၢ်န့ၣ်တဲဝဲကန့ၣ်နီၤ. ဒီးဘၣ်မတၤဒုလဲၣ်နီၤ တဲဝဲဒၣ် ပမ့ၢ်ကွၢ်လၢတၢ်ကစီၣ်တၢ်အိၣ်သးခီန့ၣ် အဝဲ မင်းအောင်လှိုင် အတၢ်ရဲၣ်တၢ်ကျဲၤန့ၣ် ဘၣ်ဃးလၢသးမိၢ်အဖါတံၢ်န့ၣ် တပာ်စ့ၢ်ကီးလၢ တၢ်ဟ့ၣ်ခွဲးဟ့ၣ်ယာ်အီၤလၢကဘၣ်လီၤခီၣ်ယွဲအသးစ့ၢ်ကီးဘၣ်န့ၣ်လီၤ. ဘၣ်တၢ်ထုးဃီၤကွဲဃီၤဝဲဒၣ် ဖါတံၢ်လၢအဂၤသ့ၣ်တဖၣ် ဒီးလၢအသီအကုၢ်ထီၣ်သီသ့ၣ်တဖၣ်နီၤ. တဲဝဲဒၣ်နီၤ ပှၤလၢ ဖါတံၢ်လၢကီၢ်ပယီၤပူၤလၢအဒိးန့ၢ်တၢ်မၤနၢၤ လၢအပူၤကွံာ်သ့ၣ်တဖၣ် ဒီးအန့ၢ်ဝဲဒၣ် အဘျီၣ်ကရူၢ်ဖိသ့ၣ်တဖၣ်န့ၣ် အမံၤအသၣ်တအိၣ်စ့ၢ်ကီးလၢ တၢ်ကလီၤဃုထၢသးတဘျီအံၤဘၣ်. ခီဖျိတၢ်ခွဲးတၢ်ယာ်လၢ အဝဲဒၣ်ဖါတံၢ်လၢကၢ်ဃၢၤအဂီၢ်တအိၣ်ဘၣ်မး ပကတဲမးဒ်န့ၣ် ဒီးသံကွၢ်ကဒီးဆူအမဲာ်ညါဒ်အံၤနီၤ တဲဝဲဒၣ် King Aris န့ၣ်နီၤ တၢ်သံကွၢ်န့ၣ်အိၣ်ထီၣ်ဝဲဒၣ်ပှၤသံကွၢ်အီၤလၢဘၣ်မတၤဒ်လဲၣ် တတီၤညါန့ၣ် ဟဲပာ်ဖျါထီၣ်နသးလၢတၢ်ကစီၣ်အါထီၣ်တစဲးဖိ, ဒီး Aris န့ၣ် တဲဝဲဒၣ်ဒ်အံၤနီၤ တဲပမ့ၢ်ကွၢ်က့ၤန့ၣ် သးကွၢ်က့ၤတၢ်အိၣ်သးလၢကီၢ်ပယီၤန့ၣ် မ့ၢ်တၢ်အၢတၢ်သီ နးထီၣ်ကျံးထီၣ်ရုရုလီၤ. အဃိသတးန့ၣ် သးတဆဲးကျိးဘၣ်ဒီးသးမိၢ်ဘၣ်, တၢ်ခွဲးတၢ်ယာ်တအိၣ်ဘၣ်, ဒီးအစှၤကတၢၢ်န့ၣ် သးအဲၣ်ဒိးဟဲပာ်ဖျါထီၣ်သးတၢ်စံးတၢ်ကတိၤသ့ၣ်တဖၣ် ဒ်သိးလၢဟီၣ်ခိၣ်ဒီဘ့ၣ်မ့ၢ်ဂ့ၤ ကီၢ်စၢဖှိၣ်ကရၢမ့ၢ်ဂ့ၤ ကနၢ်ဟူဘၣ်ဒၣ်ဝဲစ့ၢ်ကီး, မ့ၢ်တဘၣ်တၢ်ဟ့ၣ်အရ့ဒိၣ်ဘၣ်ဘၣ်ဆၣ်သနာ်က့န့ၣ် ယဂုာ်ကျဲးစၢးယဲဒၣ်သပှၢ်ကတၢၢ်လီၤ. အဝဲန့ၣ်မ့ၢ် Suu Kyi အဖိခွါအဆံးတဂၤအမံၤလၢ Kim Aris တၢ်ဘၣ်ယိၣ်ဘၣ်ဘှီန့ၣ်လၢအမိၢ်အဂီၢ် ကနၣ်ကွၢ်နီၤ, တဲဝဲဒၣ်ဒ်အံၤနီၤ, မ့ၢ်တဘၣ်တၢ်ကနၣ်ဃုာ် တၢ်ဂ့ၢ်တခါအံၤ မ့ၢ်တဘၣ်တၢ် interested ပာ်အရ့ဒိၣ်လၢကီၢ်စၢဖှိၣ်ကရၢမ့ၢ်ဂ့ၤ လၢဟီၣ်ခိၣ်ဒီဘ့ၣ်မ့ၢ်ဂ့ၤန့ၣ် သးကဟဲထီၣ်တဲဒ်သိးလၢ ပှၤကထံၣ်ဘၣ်ဒီးကနၢ်ဟူဘၣ်ဒၣ်ဝဲ, အဝဲန့ၣ်ခီဖျိအတၢ်ဂုာ်ကျဲးစၢး မ့ၢ်တၢ်သးသယုၢ်ဘၣ်အမိၢ်ဒီး ဘၣ်ယိၣ်န့ၢ်တၢ်လၢအမိၢ်အဂီၢ်, အဝဲန့ၣ်ဖိဒီးမိၢ် အတၢ်ဘၣ်ထွဲန့ၣ်လီၤ. ပှၤမိၢ်ကိးဂၤဒဲးပှၤအဲၣ်ဝဲလီၤ. ပကတဲမး Suu Kyi မတၤဂၤမတၤဂၤဘၣ်ဆၣ်သနာ်က့ ဖိတဂၤအံၤမ့ၢ်ဖိတဂၤလၢဟဲပာ်ဖျါထီၣ်သးတစှၤဘျီလံဘၣ်နီၤ လၢ social media အပူၤ လၢတၢ်ကစီၣ်သန့သ့ၣ်တဖၣ်နီၤ, ဒီးမၤဝဲသ့တဘၣ်က့ဘၣ်နီၤ အဖိဒီးကဟးက့ၤဒီးတၢ်ခွဲးတၢ်ယာ် ပှၤတဟ့ၣ်နုာ်လီၤစ့ၢ်ကီးလၢကီၢ်ပယီၤပူၤဘၣ်, ပှၤတြီအဝဲသ့ၣ်အ passport ခဲလၢာ်ခဲဆ့ကီၢ်ပယီၤတဒုးနုာ်လီၤဘၣ် ဒီးပဒိၣ်ပပှၢ်ဒီးကရဲၣ်ကကျဲၤကမၤဝဲတသ့စ့ၢ်ကီးဘၣ်, မ့တမ့ၢ်လၢဟီၣ်ခိၣ်ဒီဘ့ၣ်အတၢ်ဆီၣ်သနံးသပှၢ်ကတၢၢ်ဘၣ်န့ၣ် မၤတသ့စ့ၢ်ကီးဘၣ်နီၤ, မ့တမ့ၢ်လၢ UN အတၢ်ဃ့နီၢ်ကီၢ်ဘၣ်ဒီး မၤတသ့စ့ၢ်ကီးဘၣ်, ဘၣ်ဆၣ်သနာ်က့ လၢဖိခွါတဂၤ အသနၢၣ်ဒၣ်ဝဲဖဲအမၤဝဲသ့ဒီး အဝဲဒၣ်ကျဲးစၢးဝဲအဂ့ၤကတၢၢ်လံန့ၣ်လီၤ. မ့ၢ်ဝဲဒၣ် Kim Aris အတၢ်ပာ်ဖျါထီၣ်လၢ အတၢ်ဘၣ်ယိၣ်ဘၣ်ဘှီတၢ်လၢအမိၢ်ဒီးသးသယုၢ်ဘၣ်မိၢ် ဆၢနၢ်ဟူအမိၢ်ကစီၣ် ဆၢထံၣ်စ့ၢ်ကီးအမိၢ်လၢအမံၤတုၢ်ပှၢ်ဂီၤဆၢကတီၢ်နီၤ. အိၣ်ဒၣ်ပှဲၤအံၤလီၤ တၢ်ကစီၣ်ကရီဝဲအံၤ တဲနာ်က့ဖဲလဲၣ်တဲတဲ တဝၣ်ပယီၤနၢ်ပူၤဘၣ် တဝၣ်မ့ၢ်အီၤလၢနၢ်ပူၤဘၣ် ဒီးဖဲလီၤလီၤလၢအဝဲ Suu Kyi န့ၣ် အဝဲကဘၣ်သံဒၣ်တၢ်လၢဃိာ်ပူၤ လၢတၢ်ဆူးတၢ်ဆါအဃိ ခီဖျိလၢတၢ်ဆါအိၣ်လၢအလိၤအါ ဒီးလၢနီၢ်သးပှၢ်အဃိန့ၣ်လီၤ. တၢ်ဘျုးဒိၣ်မးလီၤ. စံးဘျုးဒီပုၢ်ဝဲၢ် ကိးဒံကိးဂၤလီၤ. တနံၤညါ မူခိၣ်ကိးဂ့ၢ်တကဲး, မဟါတနံၤ ယဆိကမိၣ်သးလၢယကလဲၤဃုအီၣ်တၢ် ယကလဲၤလ့ခးအီၣ်တၢ် မ့ၢ်ယကလဲၤလ့အီၣ်ဒ့ၣ်ယသးန့ၣ် ခံဖျၢၣ်ခံဖျၢၣ်, မၤလဲၤမၤက့ၤ လီၤပဖျါပသံးတၢ် ကလံၤဟဲပှၤယဟူတဘူၣ်လၢၤဝဲန့ၣ်, ယဖၠးစိကွံာ်ယတၢ်ဃုအီၣ်ဃးအီၣ်, အစုအဘျီန့ၣ် အဲၣ်ဒိးလဲၤဟးကသုၣ်ကသီလၢပှၢ်ပူၤက့ၤနီၤ, လဲၤလ့ဆဲးအီၣ်ဒ့ၣ် လဲၤလ့ဖီၣ်ဒ့ၣ် လဲၤယူၤခးညၣ်, တဘျီဘျီဒီး တၢ်ဟိကိးသီဖဲယဒၢးဆၢခိၣ်ဖဲလီၤ, ဖုမုၢ်နၤခီလၢဂဲၤထၢၣ်ဆံဆါဒီး ဖုသ့ၣ်နီၣ်လၢတနၣ်ရံၣ်ခံနၣ်ရံၣ် တၢ်ဟိကိးထၢတကုာ်ဒီးအ့ဒီး မ့ၢ်လဲၤဒီး မ့ၢ်ပှၤလဲၤဂၤဂၤလံဧါ, ဆံးယံာ်လဲၣ် သ့ၣ်နၢ်ကျိကပိၢ်သီၣ် တနၢ်ဟူကျိကပိၢ်သီၣ်ဘၣ် ကိးကိးကိးဒီးဘှီ, တဟးညီနုၢ်လၢၤဘၣ်အါလါလံအဃိသတးန့ၣ် မၤသးတၢ်ခုတအိၣ်ဘၣ်, နကဟးပၠးဝဲတိခိၣ်ကတၢၢ်တဟါန့ၣ် တၢ်ဃုအီၣ်ဃးအီၣ်န့ၣ် မုာ်ဒီး, နကွၢ်ယလဲၤလ့ဒ့ၣ်တဟါ အဲၣ်ဒိးလဲၤလ့ဒီးခံဟါ, ခံဟါဘျီ လဲၤဒီးလၢသၢဟါ အဝဲဒၣ်န့ၣ် ပတဲမးလၢအမုာ်ထီၣ်မး, ကဲစ့ၢ်ကီးတၢ်ဘၣ်ဘျုးလၢဟံၣ်ဖိဃီဖိအတၢ်အီၣ်အဂီၢ်, ဒီးမဲာ်ချံမဲာ်ဒါဒီး အဲၣ်ဒိးပာ်လီၤဂုာ် video လၢတၢ်ဃုအီၣ်ဃးအီၣ်တဘျီဘျီက့ၤဒီး တၢ်မၤသးဒ်လဲၣ်နီၤ ကွဲတံၤသကိးဒီး တဂၤဂၤလဲၤတမုာ်တၢ်လၢပှၢ်ယီၢ်ပူၤန့ၣ်လဲၤတဂၤဒီး အတမုာ်က့ဘၣ် ဃၣ်ခိၣ်ဒီး အိၣ်တဂၤကကတိၤသကိးတၢ်ကအီၣ်မ့ၤအီထံဒီး အပီဝံၣ်ဘၣ်မးကန့ၣ် တၢ်ဘျုးဒိၣ်မးလီၤ. ဒီပုၢ်ဝဲၢ်တၢ်ဟ့ၣ်ဂံၢ်ဘါနီၤ တၢ်ဘျုး အဖီခိၣ်န့ၣ် ယကစံးမးတၢ်ဘျုး ယွၤကဆိၣ်ဂ့ၤဒီးမၤပှဲၤက့ၤသုတၢ်လိၣ်ဘၣ်ခဲလၢာ်ခဲဆ့ မ့ၢ်ယတၢ်ဆၢဂ့ၤဘၣ်သုလၢယသးဒီဖျၢၣ်ညါ ပှဲၤဒီးတၢ်ယူးယီၣ်ပာ်ကဲအါတၢ်ဘျုး.